Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ November 28 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ်နီၤ ကတဲပၠးသုဘၣ်ဃးဝဲဒၣ်လၢ အဝဲန့ၣ် online retail ဖးဒိၣ်မ့ၢ်နီၤ, online ဆိုင် ဖးဒိၣ်လၢအမ့ၢ်ဒၣ် Amazon န့ၣ်နီၤ, တဲဒၣ်လၢအဝဲသ့ၣ်ကသူဝဲဒၣ်စ့ခဲလၢာ်ခဲဆ့န့ၣ် 500 ကိကွဲၢ်မ့ၢ်နီၤ, 500 million လၢကဟ့ၣ်ဝဲဒၣ် bonus နီၤ, bonus လၢ Christmas ပှၤလၢအမၤတၢ်လၢ Christmas အဆၢကတီၢ်တဖၣ်အဂီၢ်နီၤ. ဒီးတၢ်ကစီၣ်တဲဝဲဒၣ်မ့ၢ်နီၤ, တဲဒၣ်လၢအဝဲန့ၣ် Amazon န့ၣ်နီၤ, အဝဲန့ၣ်ကဟ့ၣ်ဝဲဒၣ်နီၤ ပှၤမၤတၢ်ဖိလၢအမၤတၢ်လၢ UK နီၤ, လၢ United Kingdom မ့ၢ်ဂ့ၤ, လၢ US နီၤ, လၢကီၢ်အမဲရကၤပူၤမ့ၢ်ဂ့ၤနီၤ, တဲဒၣ်ကဒိးန့ၢ်ဘၣ်ဒၣ်စ့န့ၣ်မ့ၢ်နီၤ, အဝဲန့ၣ်စ့ bonus န့ၣ်မ့ၢ်နီၤ, အဝဲန့ၣ် 300 pound မ့ၢ်နီၤ, 300 pound လၢ UK ဒီးမ့မ့ၢ်ဒၣ်လၢ US န့ၣ် 300 dollar မ့ၢ်နီၤ, လၢအဝဲန့ၣ် ပှၤလၢအမၤတၢ်လၢအဝဲန့ၣ် Christmas အဆၢကတီၢ်မ့ၢ်နီၤ, holiday အဆၢကတီၢ်, ဒီးမ့မ့ၢ်ဒၣ်လၢ part time မ့ၢ်နီၤ, ပှၤလၢအမၤတၢ် part time သ့ၣ်တဖၣ်န့ၣ်နီၤ, ကဟ့ၣ်ဒၣ် bonus တဂၤန့ၣ်မ့ၢ်နီၤ, စ့ dollar 150 မ့ၢ်နီၤ, 150 ဘးမ့ၢ်နီၤ. ဒီးတဲဝဲဒၣ်လၢအဝဲသ့ၣ်ထုးထီၣ်ဒၣ်စ့ခဲလၢာ်ခဲဆ့လၢကဟ့ၣ်ဒၣ် bonus န့ၣ်နီၤ, 500 ကိကွဲၢ်မ့ၢ်နီၤ, 500 million မ့ၢ်နီၤ, လၢကဟ့ၣ်ဝဲဒၣ်ပှၤမၤတၢ်ဖိလၢအမၤတၢ်လၢလါ December ထီၣ် 1 သီ တုၤလၢလါ December 31 သီတဖၣ်အဂီၢ်နီၤ. ဒီး Amazon န့ၣ် အမ့ၢ်ဝဲဒၣ် online retail ဖးဒိၣ်တဖျၢၣ်နီၤ, online shopping လီၢ်ဖးဒိၣ်တဖျၢၣ်နီၤ. ဒီးဘၣ်တၢ်ဒုးအိၣ်ထီၣ်အီၤလၢပှၤလၢအမံၤမ့ၢ်ဒၣ် Jeff Bezos မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ, Jeff Bezos န့ၣ်နီၤ, ခဲအံၤန့ၣ် ဟီၣ်ခိၣ်ဒီဘ့ၣ်န့ၣ် အဝဲကဲဒၣ်ပှၤလၢအကဲဒိၣ်ကတၢၢ်မ့ၢ်နီၤ, အကဲဒိၣ်ကတၢၢ်နီၤ. ဒီးအဝဲန့ၣ် အဝဲစံးထီၣ်ပတြၢၤဝဲဒၣ်ပှၤမၤတၢ်ဖိသ့ၣ်တဖၣ်နီၤ, လၢ ပတဲတၢ်လဲၣ် အမၤတၢ်နီၤ, လၢသူၣ်လၢသးလၢဂံၢ်လၢဘါနီၤ, လၢတၢ်ဆူးတၢ်ဆါရၤလီၤသးဒ်အဆၢကတီၢ်နီၤ. ဒီးအဝဲန့ၣ် Amazon အ Senior Vice President မ့ၢ်နီၤ, လၢအမ့ၢ်ဒၣ် Dave Clark န့ၣ်နီၤ, တဲဝဲဒၣ်နီၤ Amazon Worldwide Operation မ့ၢ်နီၤ, Amazon အဝဲန့ၣ် company လၢအမၤတၢ်လၢဟီၣ်ခိၣ်ဒီဘ့ၣ်နီၤ, တဲဒၣ် I'm grateful to our team who continue to play a vital role serving their community နီၤ. တဲဒၣ်လၢမ့ၢ်နီၤ, စံးဘျုးဘၣ်ဝဲဒၣ်နီၤ အဝဲ team နီၤ, လၢအစဲးအဝဲန့ၣ် မၤဝဲဒၣ်တၢ်အရ့ဒိၣ်လၢအဝဲန့ၣ် ပတဲတၢ်လဲၣ် ပှၤတဝၢအဂီၢ်မ့ၢ်နီၤ. ဒီးတဲဒၣ်ခဲခဲအံၤန့ၣ်မ့ၢ်နီၤ, အဝဲန့ၣ်နံၣ်သဘျ့ season န့ၣ်မ့ၢ်နီၤ ဘူးထီၣ်လံမ့ၢ်နီၤ. အဃိသတးန့ၣ်မ့ၢ်နီၤ Amazon တဝဲန့ၣ်နီၤ, ဒ်သိးတၢ်သူၣ်အိၣ်သးအိၣ်ဝဲဒၣ်ပှၤလၢအမၤတၢ်နီၤ, လၢလၢဆ့ဆ့နီၤ, လၢတၢ်ဆူးတၢ်ဆါရၤလီၤသးဒ်အဆၢကတီၢ် ဒီးလၢ holiday ဒ်အဆၢကတီၢ်န့ၣ်နီၤ, ပှၤလၢအမၤလၢတၢ်မဲာ်ညါနီၤ, ပှၤလၢအမၤလၢ warehouse သ့ၣ်တဖၣ်န့ၣ်နီၤ, ကဟ့ၣ်ဝဲအီၤ bonus န့ၣ်လီၤနီၤ. ဒီးအဝဲန့ၣ် Amazon company န့ၣ်နီၤ, အဝဲသ့ၣ်န့ၣ်နီၤ လၢတၢ်ဆူးတၢ်ဆါလီၤဒ်အဆၢကတီၢ်န့ၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ပဲာ်အၢပဲာ်သီဘၣ်ဃးဝဲဒၣ်လၢ တၢ်ဟံးမူဟံးဒါလၢအဝဲသ့ၣ်ပှၤမၤတၢ်ဖိသ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤမၤတၢ်ဖိလၢအမၤတၢ်လၢ warehouse သ့ၣ်တဖၣ်န့ၣ်မ့ၢ်နီၤ, တဲဒၣ်လၢနီၤ အဝဲသ့ၣ်ဘၣ်မၤတၢ်လၢတၢ်လီၤဘၣ်ယိၣ်အပူၤ ဘၣ်မနုၤဃိလဲၣ်နီၤ, တဲဝဲဒၣ်လၢ အဝဲန့ၣ် တၢ်ပာ်လီၤဝဲဒၣ်တၢ်ဘျၢဒ်သိးလၢ ပှၤမၤတၢ်ဖိဘၣ်အိၣ်ဒီးအဒ့ၣ်စၢၤယံာ်အတၢ်သ့ၣ်မတၤသ့ၣ်န့ၣ် တအိၣ်ဘၣ်နီၤ. အဃိသတးန့ၣ် လၢခံန့ၣ်နီၤ Amazon မၤဂ့ၤထီၣ်က့ၤဝဲဒၣ်နီၤ, ပှၤမၤတၢ်ဖိတဖၣ်အတၢ်အိၣ်ဆူၣ်အိၣ်ချ့တၢ်အိၣ်သးနီၤ, လၢအဖိမံၤလိာ်သးဒီးအဝဲန့ၣ် COVID-19 တၢ်ဆူးတၢ်ဆါတၢ်နဲၣ်ကျဲအသိးနီၤ. ဒီးတဲဝဲဒၣ်မ့ၢ်နီၤ ခဲအံၤန့ၣ်နီၤ Black Friday န့ၣ်စ့ၢ်ကီးနီၤ ပှၤလၢအ order တၢ်လၢအဝဲန့ၣ် Amazon န့ၣ်နီၤ အိၣ်ဝဲဒၣ်ဒီဒူၣ်မ့ၢ်နီၤ. အဃိသတးန့ၣ် တၢ်မၤအါနီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢ အဲၣ်ဒိးစံးဘျုးဝဲဒၣ်ပှၤမၤတၢ်ဖိသ့ၣ်တဖၣ်နီၤ လၢအမၤတၢ်နီၤ ဟ့ၣ်လီၤဝဲဒၣ်တၢ်ဆၢကတီၢ်ဒ်သ့ၣ်တဖၣ်အဂီၢ်နီၤ. အဃိသတးန့ၣ်နီၤ တဲဝဲဒၣ်အဝဲသ့ၣ်ထုးထီၣ်ဝဲဒၣ်စ့နီၤ 500 ကွဲးကွဲးလၢကဟ့ၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ် bonus နီၤ. ဒ်လဲၣ်ဂ့ၤသ့ၣ်နီၤ တဲဝဲဒၣ်လၢတၢ်လီၢ်တနီၤနီၤန့ၣ်နီၤ တၢ်လီၢ်တနီၤနီၤန့ၣ် ပှၤ protest ထီဒါဝဲဒၣ် Amazon အိၣ်စ့ၢ်ကီးနီၤ. ဒ်သိးထံကီၢ်လၢအမ့ၢ်ဒၣ် Germany နီၤ, Germany အ trade union နီၤ Verdi organize ဝဲဒၣ်နီၤ ကမၤဝဲဒၣ် 3-day strikes နီၤ. Strike စံးတၢ်န့ၣ်နီၤ အဝဲန့ၣ် ဆန္ဒပြ လၢတလဲၤတၢ်မၤဘၣ်သၢသီမ့ၢ်နီၤ လၢ Amazon warehouse မ့ၢ်နီၤ. ဒီး Amazon န့ၣ်မ့ၢ်နီၤ စးထီၣ်လၢတၢ်ဆူးတၢ်ဆါလီၤန့ၣ်ယါနီၤ အဝဲသ့ၣ်ဆါဘၣ်တၢ်လၢ online ပတဲတၢ်လဲၣ် ပှၤ order တၢ်လၢ online န့ၣ် အါထီၣ်ညါနီၤ. ဘၣ်မနုၤဃိလဲၣ် ပှၤတၢ်ဆူးတၢ်ဆါလီၤဒီး ပှၤလဲၤပှ့ၤလၢ ဆိုင် သ့ၣ်မတၤသ့ၣ်တဘူၣ်ဘၣ်ဒီး ပှၤပှ့ၤတၢ်အါတက့ၢ်လၢ online နီၤ. အဃိသတးန့ၣ်မ့ၢ်နီၤ ထဲလီၤလၢအဝဲန့ၣ် တနံၤညါအံၤန့ၣ်နီၤ တနံၤညါအံၤန့ၣ်နီၤ အဝဲသ့ၣ်ဆါတၢ်န့ၣ် န့ၢ်ဘၣ်ဝဲဒၣ်စ့နီၤ 96.1 billion ညါနီၤ, 96.1 billion န့ၣ် ဖးအါညါနီၤ. ဒီးအဝဲန့ၣ် တုၤလီၤလၢလါ September အသီ 30 န့ၣ်နီၤ တဲဝဲဒၣ်လၢအဝဲသ့ၣ်ဆါတၢ်န့ၣ်နီၤ ထီၣ်ဝဲဒၣ် 37 မျးကယၤမ့ၢ်နီၤ. အဃိသတးန့ၣ်လၢ တနံၣ် အဝဲန့ၣ် တနံၣ်ညါအံၤမ့ၢ်နီၤ တဲဒၣ်လၢအတၢ်ဘၣ်ဘျုးမ့ၢ်နီၤ profit န့ၣ်မ့ၢ်နီၤ အါထီၣ်န့ၢ်ဒံးဝဲဒၣ်လၢပူၤကွံာ်တနံၤန့ၣ် သၢစးညါနီၤ. တနံၤညါအံၤန့ၣ် နံၣ်မးတကတၢၢ်ဒံးဘၣ်နီၤ Amazon အတၢ်ဘၣ်ဘျုးမ့ၢ်နီၤ profit န့ၣ်နီၤ ဒ်သိးဆါတၢ်ခဲလၢာ်ခဲဆ့အကျါဒီးတၢ်ဘၣ်ဘျုးလၢ company အဂီၢ်န့ၣ်နီၤ အိၣ်ဝဲဒၣ်နီၤ 6.3 billion မ့ၢ်နီၤ, 6.3 billion ညါမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ အဝဲသ့ၣ်ဆါတၢ်န့ၢ်အါဒ်န့ၣ်အသိးမ့ၢ်နီၤ ဒ်သိးလၢအဝဲန့ၣ် COVID-19 တၢ်ဆါလီၤဒ်န့ၣ်နီၤ အဝဲသ့ၣ်ကဘၣ်သူစ့ၢ်ကီးဝဲဒၣ်စ့နီၤ လၢ ကမၤစၢၤဝဲဒၣ်ပှၤမၤတၢ်ဖိသ့ၣ်တဖၣ်မ့ၢ်နီၤ. အဃိသတးန့ၣ်လၢ COVID-19 လီၤဒ်အဆၢကတီၢ်န့ၣ် အဝဲသ့ၣ်သူစ့ၢ်ကီးဝဲဒၣ်စ့နီၤ 2.5 billion လၢပှၤမၤတၢ်ဖိအဂီၢ် ဘၣ်ဃးဝဲဒၣ်လၢ COVID related expenses မ့ၢ်နီၤ ဒီးတၢ်လၢာ်ဘူၣ်လၢာ်စ့ဘၣ်ဃးဝဲဒၣ်လၢ COVID-19 နီၤ. ဒီးတကးဒံးဘၣ်နီၤ Amazon န့ၣ်နီၤ အဝဲဒုးအါထီၣ်စ့ၢ်ကီးဝဲဒၣ်တၢ်ဖံးတၢ်မၤနီၤ ထဲဒၣ်လီၤလၢ UK မ့ၢ်နီၤ United Kingdom တဘ့ၣ်လီၤန့ၣ်နီၤ Amazon ဟ့ၣ်အါထီၣ်ဝဲဒၣ်တၢ်ဖံးတၢ်မၤန့ၣ်နီၤ sorry 20000 ညါမ့ၢ်နီၤ. အဃိသတးန့ၣ် လၢအမဲရကၤနာ်က့သ့ၣ်နီၤ Amazon အဝဲန့ၣ် company န့ၣ် ဟ့ၣ်အါထီၣ်ဝဲဒၣ်တၢ်ဖံးတၢ်မၤစ့ၢ်မ့ၢ်နီၤ လၢတၢ်ဆူးတၢ်ဆါလီၤဒ်အံၤန့ၣ် အဝဲသ့ၣ်လိၣ်ဘၣ်အါထီၣ်ပှၤမၤတၢ်ဖိ ပှၤမၤလၢအဝဲန့ၣ် ပှၤမၤတၢ်ဖိသ့ၣ်လိၣ်အါထီၣ် ပှၤမၤလၢ warehouse သ့ၣ် ပှၤဆှၢတၢ်သ့ၣ်နီၤ. ဘၣ်မနုၤဃိလဲၣ်နီၤ တၢခံသၢတဘျီဃီန့ၣ် ပှၤ order တၢ်လၢ online ဒီဒူၣ်ဒီထၢမ့ၢ်နီၤ. အဃိသတးန့ၣ် အဝဲအံၤန့ၣ် တၢ်ကစီၣ်ဘၣ်ဃးဝဲဒၣ်လၢ Amazon အဂ့ၢ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ဝဲအံၤ, ဒီးပကလဲၤဝဲဒၣ်တၢ်ကစီၣ်ဆူညါတခါဘၣ်ဃးဝဲဒၣ်လၢ အဝဲန့ၣ် Ethiopia ထံလီၢ်ကီၢ်ပူၤ အဝဲန့ၣ်တၢ်ဒုးအဂ့ၢ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်နီၤ. ဒီးတဘၣ်သးပ့ၤနီၣ် subscribe ဒ် ဟ့ၣ်အ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.